ပှၤတကိးသ့ၣ်နီၤ ဟဲလီၤလၢထိၣ်ဖိ ဂီၤခီယၤထိၣ်ဖိအီၣ်တၢ်အိၣ်ယၤ, ဝံၤလၢ sniper တခိၣ်လၢ sniper sniper, ယသရၣ်ဂၤန့ၣ် လၢမဲာ်ညါလံ ဒီးထၢၣ်ဖျၢၣ်အံၤ အပာ်တ့ၢ်အကျိမးလၢပှၢ်ကျါန့ၣ်ဝဲန့ၣ်, ပှၤဂီၤခီတၢ်ကသွံလီၤ ထံၣ်တၢ်နီတမံၤဘၣ်စ့, ဟဲတုၤလၢပျီဘ့ၣ်, တၢ်ကသွံလီၤဖဲညါ, ပှၤဂၤကိးတၢ်သီၣ်လီၤခံမး ဘၣ်ယမနုၤန့ၣ်, ကိးတၢ်ဘၣ်လီၤ, တၢ်ဒၣ်န့ၣ်က့ၤ, တဲတဘိဒီး ဟးတဘၣ်ယဲလီၤ, ဟါ ပှၤတကိးသ့ၣ်ဧၢ, တၢ်ဘှံးလံ, ကဘၣ်ထီၣ်ဂၤလၢသ့ၣ်ကိးဘ့ၣ်ပျီမးနီၤ, ကလဲၤထီၣ်ကွၢ်တီၤပျါသၣ်လၢန့ၣ်န့ၣ်, လၢပျီန့ၣ်, အဝဲ ဟဲလူၤဟဲလူၤထိၣ်ဒူၣ်မုၢ်ထီတကၢၢ်, လူၤခးချုးဝဲထိၣ်ဒံးဝါခိၣ်ဒူၣ်ဆှါဖံး, ဟဲဘျီဘျီယၤန့ၣ် ဟဲခံဘျီဘျီယၤန့ၣ်, ဆှါဒိၣ်မး, နသရၣ်ဝံၤလဲၤတၢ်ခိၣ်အံၤန့ၣ်, ဖးထီပျိ, အဝဲန့ၣ်ဒုး, အဝဲအါယါမး ပှၤထိၣ်ဖိကိးသီၣ်ရၣ်နၤ, အဝဲဟဲကွၢ်လၢတီၤပျါကျါလံမး, မဲာ်ညါကရၢတုၤလၢတီၤပျါကျါလီၤ, လၢညါခါန့ၣ်အံၤ, ပာ်လံယမဲာ်ညါန့ၣ်, အတ့အီၣ်အဒဲဖဲဒၣ်လၢမး, လၢညါခါန့ၣ် လၢညါခါန့ၣ် တၢ်ဖိတဃၣ်အါယမး, ပဟဲလၢညါ, ယမ့ၢ်အလီၤဝံၤလၢထးန့ၣ်, တၢ်မံဂံၢ်တအိၣ်လီၤ, တၢ်ဖိဃၣ်ကိးသီဖဲန့ၣ် လဲၤလ့သ့လီၤန့ၣ် ပှၤသးဘၣ်ဒိလၢညါန့ၣ် ပှၤတကိးသ့ၣ်, လူၤခးတပှၢ်ထိၣ်လီၤဘှံးလၢကၠီ ခးကျိနီၣ်ထံၣ်ဘၣ်, အိၣ်ထိၣ်ဖိဆံး အိၣ်ထိၣ်ဖိဆံးဆံးဂီၢ်, ခးဒီးလီၢ်ကီကျိချံယဲ, ထိၣ်ဖိဘၣ်ဒၣ်ဘၣ်ဒၣ်ဘၣ်ဒၣ်ဂီၢ်လီၤ ထိၣ်ဖိတဒိၣ်ဝဲ ယသရၣ်ဂၤမၤလၢအဝဲဒၣ်, အတၢ်တခိၣ်ပာ်ဝံၤတသီၣ်မၤကျါကလၢန့ၣ် ကုပိၢ်ဝဲ, နတၢ်နတဲအထံၣ်ဒိၣ်, အထံၣ်လီၤဂာ်ညါတၢ်န့ၣ်ဒီးဒိၣ်, ခးပိၢ်ဝဲ, ခးတပိၢ်ဝဲဒီး ဘၣ်မၤတုၤလၢအပိၢ်န့ၣ်, ပှၤ, ခးဝဲခိၣ်ဘၣ်ကဘၣ်အီၣ်မိၢ်တဖၢအိၣ်ဘှံးတပျၢ်, အိၣ်လၢပျီဝဲနီၤ, အိၣ်လၢပျီဝဲ, ဒ်သိးယတဲန့ၣ်ဒီးဝဲသ့ၣ်တၢ်လီၢ်တခါအံၤ, အကိးဝဲသ့ၣ်အိၣ်ဘ့ၣ်ပျီနီၤ မၤသးဘျီခီန့ၣ်ဟဲ အဝဲဒၣ်ဒ်သိး တၢ်မၤဃီၣ်တၢ်အိၣ်ဘျီဘျီနီၤ ဒ်သိးလၢယတဲယဒိလၢကျဲဃၢၤလၢနလိၣ်န့ၣ်, တၢ်လိၣ်န့ၣ် လၢညါအံၤ, အဝဲ အတ့ဒဲဝဲန့ၣ်န့ၣ်မး, အလၢမဲာ်ခံဖိရၤရၤရၤန့ၣ်ဝဲန့ၣ်, နသ့ၣ်တဘျီခီန့ၣ် အကအိၣ်ကျီပူၤဘျီဘျီမး ဒ်သိးလၢ ပကတဲမး, ကလဲၣ် မိၣ်သးတဲဒၣ်လၢပှၤဂီၢ် မ့ၢ်ကလဲၣ်, ပကယၤတဘၣ်ယဲဘၣ်, အိၣ်တဘျီတခီနီၤဖဲနီၤ, ပျီဘ့ၣ်, အိၣ်ဖဲတဘ့ၣ်လၢဘၣ်န့ၣ်, ဖဲဘၣ်ခိၣ်တဘ့ၣ်ဖိ လၢဘၣ်ဂၤတဘ့ၣ်ဖိ အိၣ်သၢဘ့ၣ်ဖိ, ဟဲတုၤလၢ ကဲ ကိးသ့ၣ်ဧၢ, အီၣ်ဘၣ်ကိးမဲာ်လံနီၤ, လၢပျီပူၤအီၣ်မဲာ်, အီၣ်မဲာ်ဂၢၢ်ဂၢၢ်ပူၤ, အဝဲဒၣ် ဖဲဒၣ်တၢ်ပနီၣ်မူကသၣ်, မူကသၣ်တပၣ်ဘၣ်, အဝဲအီၣ်အီၣ်ယါလီၤ, ဖဲဖဲထံနိတအိၣ်ဘၣ် ပှၤအီၣ်အီၣ်ကွဲးအီၣ်ကွၢ်ပာ်ယါယါလီၤအံၤ, ပျီလံလီၤ, အဝဲကဲဒၣ်ဒ်သိးလၢ ပကတဲမးယဲလဲၣ် ပတလီၤထံတိာ်ပူၤဒံးဘၣ်, အီၣ်မ့ၤလၢပျီယါဝဲထံတအိၣ်မး ဒိးဃုခးထိၣ်ဖိဖဲ, ထိၣ်ဖိဒုးဘၣ်နီၢ်စ့ၢ်ကီးန့ၣ် ဟးခးဒ်န့ၣ်အဆူၣ်ဘၣ်, နီၢ်ခုၣ်, မၤဒိၣ်ဒိၣ်ခးတချုး, တၢ် သ့ၣ်ဒ်သိးသ့ၣ်ဒိၣ်သ့ၣ်ထီထီၣ်ဘျီ, အဖဲလၢပျီအံၤမး ကွံကၠိရိန့ၣ် အဃါဂၤန့ၣ်, ခးဂၤချုးဘၣ် ဟဲအိၣ်ဃိဒိၣ်ဃံလဲၤလိၣ်သ့ၣ်လၢဂၤဃုဘၣ်, ပှၤ ပှၤအီၣ်မ့ၤဖဲညါလီၤဂာ် ပာ်တအဲၣ်တကွံာ်အတကိးသ့ၣ်, လိၣ်ကစၢ်လီၤမး လိၣ်ကစၢ်မ့ၢ်ဘၣ်တၢ်, တီၢ်ကးလၢကအိၣ်ဟါမုၢ်ဂ့ၤဖဲမး, လီၤမုၢ်ဘၣ်လီၤမး ကလီၤထံတိာ်ပာ်, ခဲမဟါန့ၣ်ကလီၤထံတိာ်, က့ၤထီၣ်ဒီး ကွၢ်ဝဲဖဲကတုၤန့ၣ် ကမံတ့ၢ်, ကွၢ်ဖဲကတုၤလီၤ ဟးဟးဘျဲၣ်ဟးဘျီမံတ့ၢ် ဟးတုၤဖဲန့ၣ် မံတ့ၢ်ဖဲန့ၣ်, ကွၢ်လၢကတုၤလီၤ. မ့ၢ်မူခိၣ်ဘ့ၣ်မဲာ်စူၤဒီး မုၢ်နၤခါဒီးမုၢ်လၢ်ဝဲန့ၣ် နသ့ၣ်ဒီး ဘၣ်ဟးဘူးဘူးလၢလိၣ်လၢ်နီၤနီၤ, လိၣ်လၢ်မ့ၢ်အိၣ်ဒီးလိၣ်ဘၣ်, မံလၢဆ့ၣ်နီၤမံသ့ပာ်လီၤ. ဟးဘူးလိၣ်လၢ် ဘၣ်ဟးတၢ်လူၤခိၣ်, ဘၣ်လဲၣ်, ဘၣ်ဟးဘူးတၢ်လူၤခိၣ်, တၢ်လူၤခိၣ်တၢ်စ့တိၤအိၣ်ဘၣ်, စ့တိၤလိၣ်လၢ်, ပှၤမ့ၢ်သရၣ်ဂၤကွၢ်, အဝဲဖါတံၢ်ပလီၢ်မးနၤ, ဖါတံၢ်ပလီ ဖါတံၢ်ပလီ ဖါတံၢ်တိၤလၢဝဲသီခဲလၢာ် ခံထံလၢ် အဝဲထံၣ်နီၢ်မံခ့အဖီလၢညါခါ နီၢ်မံခ့ဖီ ဒ်သိးလၢအမုၢ်ဖးထီဒ်န့ၣ် အဂ့ၤမး, အဝဲတဲတၢ်လၢမူခိၣ်ဟဲလီၤမး တုၤလၢပာ်ဂ့ၤဂၤပြူဒ်န့ၣ်ကွၢ်ဒီးဂ့ၤယၤ, ဖဲးတကဲဖဲးတကီလၢၤဘၣ်ပှၤ အသွံၣ်လဲၤလဲၤ, နီၢ်မံခ့ဝါဒ်န့ၣ်ကွၢ် ပှၤအီၣ်မ့ၤကဲထူၣ်ဒ့ၣ်ဒီး ကူၣ်ကျဲလၢကလီၤကတၢၢ်လၢ ပှၤဟးထီၣ်ဟးလီၤ အဲၣ်ဒိးအစုယဲ, တၢ်ဘၣ်တဲယိမ့ၢ်ဟးထီၣ်န့ၣ် ဘၣ်ဟးထီၣ်ကစုစု, ဟးထီၣ်ပှၤကးခွံကးခွါတၢ်မံၤလၢဒဲပူၤကထုးကထီမံၤ ပှၤဟးထီၣ် တိတၢ်တဂ့ၤဘၣ်, ဟးယၤတဘၣ်ဒီး ဟဲထံဂၤသ့ၣ်ညါဘၣ်, ကမိၣ်ဒုး လီၤထံတိၤဒုး လီၤလီၤထီၣ်ထီၣ်, ကဟးက့ၤကၠီဝဲလီၤမ့ၢ်ဧါ, က့ၤထီၣ်လၢကန့ၢ်ပီဧါ, က့ၤထီၣ်ကျဲန့ၣ်, န့ၣ်ပာ်နီၤ, ပှၤဝဲန့ၣ်ဘၣ်က့ၤတဘိကဘၣ်တဘိ ခိၣ်ဂၤလၢန့ၣ်ပာ်ဂီၤ, တၢ်မ့ၢ်ဒၣ် ဟဲက့ၤကၠီဂၤကျဲဖဲယဲ, တၢ်မ့ၢ်ဒၣ်အကွီၢ်မး, ကွီၢ်တဘိကီၢ်ဘၣ်. ပှၤတကိးသ့ၣ်ဘျီညါဒုး ဘၣ်တၢၢ်လီၤလၢလၢ်တီၤလီၤ, အိၣ်ဘှံးလၢအိၣ်ဘှံးဘျီ, ထိၣ်ဖိဒိၣ်မုၢ်ဟါလီၤပာ်အီၣ်တၢ်အိၣ်လီၤဘၣ်, လူၤခးအိၣ်န့ၣ် ထိၣ်ဖိစံးလံာ်စဲးလိာ်ဖိလဲၤလဲၤခးသ့ခးဘၣ်ဘၣ်, အဝဲဂၤခးလၢပှၤမးန့ၣ် ဝဲဘ့ၣ်န့ၣ်, ခးချံမးယဲချံတပၣ်ဘၣ်မး, လူၤခးလၢထိၣ်ဒိၣ်ဒိၣ် ကုကရိခးကွၢ်, ခးတချုးယဲဆါဖံၣ်ဟဲဘ့ၣ်ဘ့ၣ်, လိၣ်သ့လီၤကျါန့ၣ် ဃုကွၢ်လဲၤလိာ်ထံၣ်ဘၣ် တီၤပျၢ်လဲၤလဲၤတၢ်ဒိၣ်န့ၣ်, တီၤပျၢ်ထူၣ်လဲၤလဲၤတၢ်တဖၣ်အံၤ လိၣ်ဘၣ်ပာ်လၢလီၢ်ခံပာ်အိၣ်, တီၤပျၢ်ထူၣ်လဲၤလဲၤ, ပှၤတကိးသ့ၣ်နီၤ ဟဲက့ၤလီၤတုၤဂၤလၢလၢ်တီၤလံနီၤ, အံၤကိးသ့ၣ်ယတဲပျး, ပျးမုၢ်ကိးသ့ၣ်ကဲနီၤ, န့ၣ်လၢညါပှၤခိၣ်ဘၢပှၤညီဖဲန့ၣ်တဂၤမးနီၤ, ခိၣ်ဘၢပိာ်မုၣ်ပှၢ်မး, အဝဲခိၣ်ဘၢဖဲန့ၣ်တဂၤ အဝဲအံၤ မ့မ့ၢ်ဒၣ်မ့ၢ်ပျီတဘ့ၣ်ဃီဒုး တဲမၤယါလဲၣ်, လၢဝဲအဝဲဒၣ် ပုၢ်ဒ့တဂၤနီၤ အိၣ်လၢအါစကၣ်န့ၣ်ဒ့ဒ့နီၤ, လၢညါအဝဲ ဟဲဟးယုာ်ဖဲမး တၢ်မ့ၢ်ပလီၢ်လၢထံတိၤပူၤဘၣ်နီၤ, နသ့ၣ်ဟါညါယကလဲၤလၢနီၤလီၤမး, ယကလီၤလၢထံတိၤပူၤတပၤ, ယဟဲက့ၤတုၤလီၤဂာ်လၢကိးဒၣ်ပျီဝါဃဲးဘ့ၣ်, လၢညါ မ့မ့ၢ်လၢပဟဲဂီၤဒုးလၢန့ၣ်ပာ်န့ၣ်, တၢ်လူၤလၢပာ်ဂီၤမး, အဝဲဒၣ်ပဟဲလၢဒ့ဒ့န့ၣ်နီၤ ဟဲလီၤယုာ်ထီၣ်တၢ်လူၤလၢပာ်ဂီၤ ဘၣ်ထီၣ်တၢ်လူၤဘျဲၣ်ထီၣ်ဘျီ, လၢယကိးဝါကမီၤထူကမီၤလီၤန့ၣ်မး မ့မ့ၢ်လၢပှၤခိၣ်ဘၢပှၤညီအီၤဒုးလၢန့ၣ်နီၤ, အဝဲကတဲလဲၣ်, အလဲၤလၢကျီနီၣ်လၢဃုာ်ဟးက့ၤမး, တၢ်ညါကထီၣ်သံလၢကျဲနီၤ, တၢ်ညါကထီၣ်မၤတပ့ၢ်အီၤသံနီၤ, လၢညါဒ့ဒ့, ဒ့ဒ့ဖဲလီၤယုာ်ဒ့ဒ့န့ၣ်, လၢတပၤ, လၢတပၤ, ဟဲထီၣ်လၢကစၢၢ်တပၤမး အဝဲဃီဒီး ကအိၣ်ဘှံးအိၣ်သါဖဲပျၢ်မး, ဝဲဒၣ်ဒီပုၢ်ဝဲၢ်ကိးဂၤနီၤ, ယဝံဒိအိဒုး ယကပာ်ကတ့ၢ်ဖဲလီၤမး, ဝံဒိတခါဒ်ကပာ်တ့ၢ်ဖဲလီၤ, ပကွၢ်သ့ၣ်ညါတတီၤခံတီၤဒံး ကအိၣ်ဘျုးတီၤညါနီၤ, တၢ်ယလဲၤဒုးကွၢ်ဖဲယကတုၤယမံဖဲန့ၣ်မးတနၤနီၤ, ချုးတနၤဂီၢ်မး, နသ့ၣ် အဝဲဒၣ်ဒီပုၢ်ဝဲၢ်ကိးဒုဂၤ အိၣ်မၤစၢၤပှၤ, ယွၤဆိၣ်ဂ့ၤနီၤ, bye.